ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တဂီၤညါအံၤအိၣ်ဒီး ဝံသးစူၤ တဂီၤညါအံၤဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါနီၤ. တၢ်ကစီၣ်ခံခါတခါအံၤန့ၣ် ယကအိၣ်ဒီးတၢ်ကစီၣ်ဖုၣ်ကိာ်ဖိခံခါနီၤ. တၢ်ကစီၣ်ခံခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးအဝဲဒၣ်ရခၢၣ် သုဝဲသ့ၣ်တဖၣ်အတၢ်ဟူးတၢ်ဂဲၤခံခါလၢာ်လီၤနီၤ. လဲၤဆိလၢတိခိၣ်တခါ, တိခိၣ်တခါန့ၣ် ယဟံးန့ၢ်ဝဲဒၣ်လၢ X အပူၤနီၤ. ပှၤလၢအကွဲးလီၤဝဲဒၣ် X န့ၣ် Chindwin News Agency ကွဲးလီၤဝဲဒၣ်ဖဲအပူၤကွံာ်တနၣ်ရံၣ်တအိၣ်တဝးဒံးဘၣ်နီၤ. တနံၤညါအံၤခီန့ၣ်ဒီးလၢယိၤကီၢ်န့ၣ် 11 2024 နီၤ ဂီၤခီ 7 နၣ်ရံၣ် 55 ပနံးန့ၣ်လီၤ. တၢ်ကစီၣ်န့ၣ် အဝဲကွဲးဝဲဒၣ်အခိၣ်တီဒ်အံၤ Chindwin ကွဲးဝဲဒၣ်ဒ်အံၤ တဲဝဲဒၣ်လၢ ပယီၤသုးအဂၤ 200 ဟ့ၣ်လီၤကွံာ်ဝဲဒၣ်အသးဆူရခၢၣ်အသုးစုပူၤ တၢ်လီၢ်ခီန့ၣ် လၢဝ့ၢ်ကၠီၣ်ဒီ လၢရခၢၣ်အကီၢ်ပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ. ပယီၤသုးအဂၤ 200 ခီဖျိလၢရခၢၣ်သုးသ့ၣ်တဖၣ်သုဝဲဟူးဂဲၤ လၢဒုးယၤတကပၤဆူၣ်ထီၣ်အဃိသတးဒီးန့ၣ် လၢဝ့ၢ်ကၠီၣ်ဒီ ရခၢၣ်အကီၢ်ဖဲမဟါတနံၤ ပယီၤသုးဘၣ်ဟ့ၣ်လီၤကွံာ်ဝဲဒၣ်အသးနီၤ ဆူရခၢၣ်အသုးစုပူၤန့ၣ် အဂၤ 200 န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဖဲ 9 1 2024 ဖဲမဟါတနံၤနီၤ. ကွဲးကဒီးဝဲဒၣ် ဆူမဲာ်ညါဒ်အံၤ တဲဝဲဒၣ်လၢခီဖျိလၢရခၢၣ်သုးသ့ၣ်တဖၣ်န့ၣ် အသုဝဲနီၤ တအိၣ်ဖဲအလီၢ်လီၢ်ဘၣ်, တမ့ၢ်ပှၤလၢအဆၢထၢၣ်ဖဲအလီၢ်လီၢ်ဘၣ်, ဘၣ်ဆၣ်သနာ်က့ဒီး အသုဝဲအိၣ်ဒီးတၢ်သူၣ်ဟူးသးဂဲၤနီၤ ဂုာ်ကျဲးစၢးဟူးဂဲၤလၢဒုးယၤတကပၤန့ၣ် အါထီၣ်ဆူၣ်ထီၣ်ဝဲဒၣ်ရုၢ်ရုၢ်လီၤ. တၢ်လၢတၢ်ဖံးတၢ်မၤန့ၣ် ယကတဲသုတမျိုးဂ့ၤတမျိုးဂ့ၤနီၤ သုမ့ၢ်မၤအီၤလၢမ့ၢ်အိၣ်ဒီးတၢ်သူၣ်ဟူးသးဂဲၤ, မၤသပှၢ်ပှၢ်လၢတၢ်သူၣ်အိၣ်သးအိၣ် မၤဒ်သိးဒီး တၢ်မၤတခါဒ်ယကမၤဒ်အကဲထီၣ်ပာ်ထီန့ၣ် နမ့ၢ်အိၣ်ဒီးတၢ်သူၣ်ဆူၣ်သးဂဲၤကန့ၣ်န့ၣ် နတၢ်ဖံးတၢ်မၤကဲထီၣ်ပာ်ထီနီၤ. မ့မ့ၢ်လၢနကဲပှၤသုးဖိဒီး နတၢ်မုၢ်လၢ်တအိၣ် နတၢ်တိာ်ပာ်တအိၣ် တၢ် ပကတဲတ့ၢ်မး အ့အ့စ့စ့ဒ်တၢ်တခါန့ၣ် တန့ၢ်ထံတန့ၢ်ကီၢ်ဘၣ် တဲညီလိၤလိၤနီၤ. အဃိသတးဒီး လၢအဝဲဒၣ်ရခၢၣ်တကပၤဒုးကန့ၣ်လီၤ. အသုဝဲသ့ၣ်တဖၣ်န့ၣ် ဟူးဂဲၤဝဲဒၣ်ဆူၣ်ထီၣ်မး ဆီၣ်သနံးဝဲဒၣ်ပယီၤသုးသ့ၣ်တဖၣ်န့ၣ် လၢကျဲအဘိအဘိ အနီၢ်ကီၢ်န့ၣ် တမ့ၢ်ထဲလၢအသုဝဲကစၢ်ကီၢ်ရခၢၣ်ပူၤဘၣ်နီၤ. အသုဝဲဟူးဂဲၤစ့ၢ်ကီးဝဲဒၣ်လၢဆီကီၢ်လၢတၢ်ဆၢလာ်တကပၤစ့ၢ်ကီးလီၤ. ခီဖျိလၢအသုဝဲတၢ်ဟူးတၢ်ဂဲၤဒ်အံၤန့ၣ် တဲဝဲကဲထီၣ်ပာ်ထီန့ၢ်အီၤ ဒ်သိးဒီးတၢ်ကစီၣ်ခိၣ်တီတဲဝဲဒၣ်အသိးလီၤ. ပယီၤသုးအဂၤ 200 ဘၣ်ဟဲဟ့ၣ်လီၤကွံာ်ဝဲဒၣ်အသးလၢအသုဝဲသ့ၣ်တဖၣ်စုပူၤ တၢ်လီၢ်န့ၣ်လၢကၠီၣ်တီနီၤ. ဒီးဖဲန့ၣ်န့ၣ် ပယီၤသုးကလၢၤတဖျၢၣ်န့ၣ် အိၣ်ဝဲဒၣ်တၢ်လီၢ်ကိးဝဲဒၣ် တွင်စူခုင်နီၤ မ့ၢ်ဝဲဒၣ်ပယီၤသုးကလၢၤ ဒီးတၢ်လီၢ်ဝဲန့ၣ် မ့ၢ်စ့ၢ်ကီးဝဲဒၣ်သုးကလၢၤလၢအလီၢ်ဘၣ်ကျဲဘၣ်ဂ့ၤမးနီၤ. ခီပညီပှၤမ့ၢ်အိၣ်ဘၣ်ဖဲန့ၣ်န့ၣ် ဒုၣ်ဒါဟဲန့ၣ် နကွၢ်ကၠိဖျါခဲလၢာ်လီၤ. ဘၣ်ဆၣ်သနာ်က့ တမံၤဂ့ၤတလါဂ့ၤ တၢ်လီၢ်အဝဲန့ၣ် ပယီၤသုးနီၣ်တယၢ်ဘၣ်တၢ်ထုးလီၤကွံာ်အီၤ ဒီးလၢပယီၤသုးနီၣ်တယၢ် အလီၢ်န့ၣ် ဘၣ်တၢ်ထုးထီၣ်က့ၤဝဲဒၣ် လၢရခၢၣ်အနီၣ်တယၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်လီၢ်တၢ်ကျဲ လၢရခၢၣ်ထီၣ်မၤန့ၢ်ကွံာ်ဝဲဒၣ် ပယီၤအသုးကလၢၤန့ၣ်လီၤ. ဒီးတကးဒံးစ့ၢ်ကီးဘၣ် တဲဝဲဒၣ် ဖဲ Sunday အပူၤကွံာ်န့ၣ် ဖဲမဟါတဟါန့ၣ် ရခၢၣ်အသုဝဲမၤန့ၢ်စ့ၢ်ကီးဝဲဒၣ်တၢ်လီၢ်တတီၤကဒီးနီၤ. ယိၤကွဲးဝဲဒၣ်ဒ်အံၤ เมื่อวันอาทิตย์ที่ผ่านมา ด่านหน้าของรัฐบาลเผด็จการทหารถูกยึดโดยกองทัพอารากันในเมืองมะรักอู နီၤ. လၢဝ့ၢ်မရးအူအပူၤသနာ်က့ တဲဝဲဒၣ် AA အသုး မၤန့ၢ်ကွံာ်ကဒီးဝဲဒၣ်ပယီၤသုးအတၢ်လီၢ်တတီၤစ့ၢ်ကီးန့ၣ်လီၤ. ခီပညီန့ၣ် လၢတၢ်ခံသီသၢသီအတီၢ်ပူၤအံၤ အသုဝဲဘှီဘှီဘှီဝဲဒၣ်ပယီၤသုးန့ၣ်ဒီး မၤန့ၢ်ကွံာ်ဝဲဒၣ်ပယီၤသုးအတၢ်လီၢ်ခံတီၤညါ ဒီးအဝဲဟဲက့ၤကဒါက့ၤတၢ်ဂ့ၢ်တၢ်ကျိၤလၢပယီၤသုးအဂၤ 200 အံၤန့ၣ် တဲဝဲဒၣ် တၢ်ဟ့ၣ်လီၤဝဲဒၣ်အသး အဂၤ 200 ဆူရခၢၣ်သုးစုပူၤတဘျီညါအံၤန့ၣ် ရခၢၣ်အသုးသ့ၣ်တဖၣ်န့ၣ် မၤန့ၢ်ဝဲဒၣ်တၢ်စုကဝဲၤအါအါဂီၢ်ဂီၢ်လီၤ. ပမ့ၢ်ကွၢ်လၢတၢ်ဂီၤန့ၣ်ဒုး ပှၤတၢ်စုကဝဲၤအါတပှၢ်ကတၢၢ်လီၤ. တၢ်စှၤကီးဘၣ် လီၤလၢလၢကျိၣ်လၢစ့ဒုး ယဆိကမိၣ်တၢ်တဘျုးဘၣ်. မ့မ့ၢ်လၢစ့ယိၤဒုးဘၣ်အကကွဲၢ်တဘျုးဆံညါ ယဆိကမိၣ်ဒ်န့ၣ်. တၢ်လီၢ်ဝဲန့ၣ် မ့ၢ်ဝဲဒၣ်တၢ်လီၢ်လၢဒ်သိးယတဲမုၢ်ကီၢ်န့ၣ် အကွဲးဘၣ်ဒိမး လၢဒုးယၤတကပၤန့ၣ် အဃိသတးဒီးန့ၣ် မၤန့ၢ်ဝဲဒၣ်တၢ်စုကဝဲၤ ဒီးတဲဝဲဒၣ် ခီဖျိလၢအသုဝဲသ့ၣ်တဖၣ် မၤန့ၢ်ဝဲဒၣ်တၢ်လီၢ်တၢ်ကျဲဒီးတၢ်စုကဝဲၤဒ်အံၤန့ၣ် ပထံၣ်ဘၣ်ဒီးပတဲအီၤသ့ လၢရခၢၣ်သုးသ့ၣ်တဖၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်ပာ်ထီဝဲဒၣ် ကွ့ၢ်ကွ့ၢ်န့ၣ်လီၤ. တဲဝဲဒၣ်ဒ်န့ၣ်. ဒီးမ့ၢ်လီၤ ခီဖျိလၢကဲထီၣ်ပာ်ထီအဃိသတးန့ၣ်ဒီး မၤန့ၢ်ဝဲဒၣ်ပယီၤအသုးကလၢၤ လၢတၢ်လီၢ်အါပူၤအါတီၤ န့ၢ်ဝဲဒၣ်ပယီၤသုးကလၢၤန့ၣ် ဒ်သိးယတဲဖဲမကီးန့ၣ် တမ့ၢ်ထဲလၢရခၢၣ်ကီၢ်ပူၤဘၣ် လၢဆီကီၢ်သနာ်က့ အသုဝဲလဲၤမၤန့ၢ်ကွံာ်စ့ၢ်ကီးဝဲဒၣ်ပယီၤအသုးကလၢၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ကွဲးက့ၤဝဲဒၣ်လၢအကတၢၢ် တဲဝဲဒၣ်ဒ်အံၤ, ရခၢၣ်အသုဝဲသ့ၣ်တဖၣ်ဘၣ်ဒုးလီၤဝဲဒၣ်အသးဒီးပယီၤအသုးန့ၣ် တမ့ၢ်ထဲလၢအသုဝဲသ့ၣ်တဖၣ်အနီၢ်ကစၢ်ဒၣ်ဝဲအကီၢ်ပူၤတခါတမ့ၢ်ဘၣ်. အသုဝဲသ့ၣ်တဖၣ်ဟူးဂဲၤစ့ၢ်ကီးဝဲဒၣ်လၢရခၢၣ်ကီၢ်, ဟူးဂဲၤစ့ၢ်ကီးဝဲဒၣ်လၢဆီအကီၢ်လၢတၢ်ဆၢလၢ်တကပၤ, ဟူးဂဲၤစ့ၢ်ကီးဝဲဒၣ်လၢစကဲအတၢ်ပၢ, ဟူးဂဲၤစ့ၢ်ကီးဝဲဒၣ်လၢယိၤဒိၣ်ကလံၤကၠီၣ်တကပၤ, ဟူးဂဲၤဃုာ်ဝဲဒၣ်ဒီးသိၣ်မှံၤသ့ၣ်တဖၣ်အတၢ်ဟူးတၢ်ဂဲၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးဒုးသ့ၣ်ညါက့ၤပှၤလၢ အဝဲဒၣ်ရခၢၣ်သ့ၣ်တဖၣ်န့ၣ် မ့ၢ်အသုးနီၣ်ဂံၢ်နီၣ်ဒွးအိၣ်ဆံးအါဆံးအါလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့န့ၣ် အသုဝဲဟူးဂဲၤဝဲဒၣ်လၢတၢ်လီၢ်လွံၢ်တီၤအံၤန့ၣ် သ့လၢတၢ်ဆၢကတီၢ်တကတီၢ်ဃီအတီၢ်ပူၤ တၢ်တခါန့ၣ်ဖးလီၤလးညါ, မ့ၢ်တဲတဘၣ်ဘၣ် အသုးနီၣ်ဂံၢ်ဒ်သိးယတဲန့ၣ် မ့ၢ်ကအိၣ်ပှဲၤကထိပှဲၤကယၤလဲၣ်ဒုးတဲတသ့ဘၣ် ဘၣ်ဆၣ်န့ၣ်ဒီးဟူးဂဲၤဝဲဒၣ် လဲၤအသုးလၢအအိၣ်လၢ အဝဲဒၣ်ယိၤဒိၣ်ကလံၤကၠီၣ်ဟူးဂဲၤဃုာ်ဒီးသိၣ်မှံၤသ့ၣ်တဖၣ်နာ်က့ အ့အ့စ့စ့လီၤ. လၢအကစၢ်ကီၢ်ပူၤနာ်က့ ဟူးဂဲၤဝဲဒၣ် အ့အ့စ့စ့စ့ၢ်ကီးလီၤ. လၢတၢ်ဘၣ်ယိၣ်ဘၣ်ဘီတအိၣ်ဘၣ်, ဟူးဂဲၤစ့ၢ်ကီးဝဲဒၣ်လၢဆီကီၢ်အဆၢလၢ်တကပၤ, လၢစကဲသနာ်က့ အသုဝဲဟူးဂဲၤဃုာ်စ့ၢ်ကီးဝဲဒၣ်လီၤ. အဝဲန့ၣ်ယတဲနၤ မ့တမ့ၢ် မ့ၢ်တဘၣ်ဂီၢ်ဘၣ်န့ၣ် နကနီၤလီၤနသုးလၢတၢ်လီၢ်အါပူၤအါတီၤကန့ၣ်ဒီး အလဲၤသးတညီစ့ၢ်ကီးဘၣ် က့ဆိကမိၣ်ဒ်န့ၣ်, ဘၣ်ဆၣ်နာ်က့ဒီး အဝဲအံၤမ့ၢ်ဝဲဒၣ်ရခၢၣ် ပှၤစိာ်တၢ်စုကဝဲၤတဖု လၢအနီၢ်ဆံးနီၢ်စှၤ ဘၣ်ဆၣ်သနာ်က့ဒီး မ့ၢ်ပှၤနီၢ်ဆံးလၢဒူစဲးဃဲးလီၤ ပှၤတဂၤ, အဝဲန့ၣ်မ့ၢ်ဝဲဒၣ် ရခၢၣ်အတၢ်ကစီၣ်တိခိၣ်တခါ ဝံၤဘျီန့ၣ် ကလဲၤကဒါက့ၤလၢရခၢၣ်အတၢ်ကစီၣ်ခံခါတခါ, တၢ်တခါအံၤန့ၣ် ယကဟံးန့ၢ်ဝဲဒၣ်လၢ Manager Online အပူၤ, Manager Online အဝဲကွဲးလီၤဝဲဒၣ် ဘၣ်ဃးဒီးရခၢၣ်ကီၢ်အတၢ်ဟူးတၢ်ဂဲၤတခါအံၤန့ၣ်လၢ ဖဲမဟါတနံၤလံ ယထံၣ်ဒ်ယထံၣ်ဒၣ်ဃီ ဘၣ်ဆၣ်နာ်က့ဒီး ယတတဲလီၤဘၣ်ဂုာ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဒံးဘၣ်. တၢ်ကစီၣ်တခါအံၤန့ၣ် Manager Online ကွဲးလီၤဝဲဒၣ်ဖဲ 9/1/2024 တၢ်ဆၢကတီၢ်ဖဲမုၢ်နၤခီ 7 နၣ်ရံၣ်ဖဲမနၤ, အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ, ရခၢၣ်အသုးန့ၣ် အသုဝဲသ့ၣ်တဖၣ်ခးဝဲဒၣ် ပယီၤအထံသုး ပယီၤအထံသုးအတၢ်လီၢ်တတီၤ လၢအသုဝဲအကစၢ်ကီၢ်ပူၤန့ၣ်လီၤ. ယိၤကွဲးဝဲဒၣ်ဒ်အံၤ กลุ่มติดอาวุธกองทัพอารากันเปิดฉากโจมตีฐานทัพเรือในยะไข่ အဝဲန့ၣ်မ့ၢ်ဝဲဒၣ်ပယီၤအထံသုး အသုးကလၢၤလၢ အကဘီသုးအိၣ်ဖှိၣ်အလီၢ် အဝဲန့ၣ် ရခၢၣ်ခးဝဲဒၣ်ဒီးကျိန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ, တဲဝဲဒၣ်လၢပှၤစိာ်တၢ်စုကဝဲၤ လၢအမ့ၢ်ဝဲဒၣ်ရခၢၣ်အံၤန့ၣ် ခးဝဲဒၣ်ပယီၤသုး အထံသုးကလၢၤ လၢအအိၣ်ဝဲဒၣ်လၢကီၢ်ပယီၤမုၢ်နုာ်တကပၤ, ဒီးတဲဝဲဒၣ်ပှၤလၢအပာ်ဖျါထီၣ်တၢ်န့ၣ် မ့ၢ်ဝဲဒၣ်ပှၤသဝီဖိ လၢအဝဲပာ်ဖျါထီၣ်ဝဲဒၣ်ဒီး Radio Free Asia ဖဲမဟါတနံၤ, ဒီးတဲဝဲဒၣ်ထံသုးအတၢ်လီၢ်တတီၤအံၤန့ၣ် မ့ၢ်ဝဲဒၣ်ထံသုးတၢ်လီၢ်တတီၤလၢအဒိၣ်ကတၢၢ်လၢကီၢ်ပယီၤအပူၤလီၤ တဲဝဲဒၣ်ဒ်န့ၣ်, ဒီးမ့ၢ်ဝဲဒၣ်တၢ်လီၢ်တတီၤစ့ၢ်ကီး လၢအအိၣ်ဘူးလိာ်သးဒီးတရူး အလဲၤဘျၢလီၤဝဲဒၣ်ကျိၣ်စ့ လၢကဒုးကဲထီၣ်ဝဲဒၣ်တၢ်ဆှၢဟးထီၣ် တၢ်ဖိတၢ်လံၤအလီၢ်န့ၣ်လီၤ. ဘၣ်မနုၤအဃိသတးလဲၣ် လၢအဝဲတရူးအဝဲဘၣ်လဲၤဘျၢလီၤဝဲဒၣ်ကျိၣ်စ့လၢတၢ်လီၢ်ဖဲန့ၣ် ဒ်သိးဒီးကဆှၢဟးထီၣ်တၢ်ဖိတၢ်လံၤအလီၢ်လဲၣ်. ဒ်သိးဒီးယတဲပၠးသုအါဘျီ တၢ်လၢတရူးကီၢ်န့ၣ်အလဲၣ်, တရူးကီၢ်န့ၣ်အလဲၣ်လၢအအိၣ်ဘူးလိာ်သးဒီးကီၢ်ပယီၤပူၤ အဝဲဒၣ် area ဖဲန့ၣ်န့ၣ် အတၢ်ဖိတၢ်လံၤကဟးထီၣ်လၢပီၣ်လဲၣ်အဂီၢ်န့ၣ် မ့ၢ်ဟးထီၣ်ကဒါက့ၤဝဲလၢ လၢယပၣ်တကပၤလၢန့ၣ်န့ၣ် အတၢ်ယံၤန့ၣ်လီၤ. အဃိသတးဒီးန့ၣ် အဝဲကူၣ်ထီၣ်ဝဲဒၣ်လၢကဘၢၣ်လီၤဝဲဒၣ်ကျဲ ဟဲလီၤဝဲဒၣ်လိၤလိၤဆူကီၢ်ပယီၤဒီးလီၢ်လၢပီၣ်လဲၣ်လၢန့ၣ်တကပၤ အတၢ်ဘူးန့ၢ်အီၤ. အဃိသတးဒီးန့ၣ် အဝဲတူၢ်လၢာ်ဝဲဒၣ်ကျိၣ်စ့ တ့ထီၣ်ဝဲဒၣ်ကျဲ တ့ထီၣ်ဝဲဒၣ်လ့ၣ်မ့ၣ်အူကျဲ လၢတရူးကီၢ်န့ၣ် ဟဲလီၤဝဲဒၣ်လၢကီၢ်ပယီၤပူၤ ဒ်သိးလၢကဟးထီၣ်လၢပီၣ်လဲၣ်အဂီၢ်. အဃိသတးဒီး တၢ်လီၢ်တတီၤန့ၣ် မ့ၢ်ဝဲဒၣ်တၢ်လီၢ်လၢတရူးလဲၤဘျၢလီၤစ့ၢ်ကီးဝဲဒၣ်ကျိၣ်စ့တတီၤန့ၣ်လီၤ. တၢ်ခးဝဲဒၣ်ပယီၤအထံသုးကလၢၤတတီၤအံၤန့ၣ် ကဲထီၣ်ဝဲဒၣ်အသးလၢဝ့ၢ်ကၠီၣ်ဖၠူၣ်တဲဝဲဒၣ် ပယီၤသုးကလၢၤတတီၤန့ၣ် ကိးဝဲဒၣ်အမံၤလၢ ဒၣ်ယၤဝဒံ အဝဲ ရခၢၣ်သုးလဲၤခးဝဲဒၣ်ဝံၤဘျီန့ၣ် ပှၤသဝီဖိတဲဝဲဒၣ်လၢပှၤပယီၤသုးသ့ၣ်တဖၣ်သနာ်က့ ခးဆၢကဒါက့ၤဝဲ ရခၢၣ်သုးသ့ၣ်တဖၣ်လၢကျိဒိၣ်ကျိဆံးသ့ၣ်တဖၣ်န့ၣ် ကလုာ်ကလုာ်စ့ၢ်ကီးလီၤ တဲဝဲဒၣ်ဒ်န့ၣ် ပှၤလၢအပာ်ဖျါထီၣ်တၢ်တဂၤဃီန့ၣ်ဒီး တပာ်ဖျါအမံၤအသၣ်ဘၣ်. တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ ဖဲတၢ်ကစီၣ်ကွဲးဝဲဒၣ်တဲဝဲဒၣ်ဖဲမဟါ ဖဲမဟါန့ၣ် ယဆိကမိၣ်ကဘၣ်လၢလါထီၣ် 8 သီလံဃါ 8 သီ, တၢ်ကစီၣ်န့ၣ်ပာ်ဖျါက့ၤဝဲဒၣ်လၢ 9 သီ ကကန့ၣ်မး တဲဝဲဒၣ်လၢရခၢၣ်သုးန့ၣ် ခးဃီၤဝဲဒၣ်ကျိဖးဒိၣ်ချံ လၢထံသုးကလၢၤတတီၤအံၤန့ၣ် ခဲလၢာ်န့ၣ် ဃုဖျၢၣ် မ့မ့ၢ်လၢတၢ်ဘၣ်ဒိဘၣ်ထံးတကပၤခီန့ၣ်ဒုး ပှၤသဝီဖိတဲဝဲဒၣ်တသ့ၣ်ညါဘၣ်, တသ့ၣ်ညါဘၣ် အဃိသတးဒီးန့ၣ်မ့ၢ် ဘၣ်ဒိဘၣ်ထံးဆံးအါလဲၣ်တဲတဘၣ်ဘၣ်. အနီၢ်ကီၢ်န့ၣ် အဝဲကွဲးဝဲဒၣ်လၢ ยิงใส่ทัพเรือด้วยขีปนาวุธ တၢ်လၢ ขีปนาวุธ န့ၣ် မျိာ်သၣ်, ရခၢၣ်ခးဃီၤဝဲဒၣ်မျိာ်သၣ် လၢထံသုးကလၢၤတတီၤအံၤန့ၣ် ဃုဖျၢၣ်, ဘၣ်ဆၣ်နာ်က့န့ၣ် တၢ်ကစီၣ်တဲဝဲဒၣ်လၢ ပယီၤအသုးသ့ၣ်တဖၣ်န့ၣ် ခးဆၢကဒါက့ၤဝဲ လၢကျိဖိဒီးကျိဒိၣ်သ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဘၣ်ဆၣ်သနာ်က့ ပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်လၢ တၢ်ဒုးဒုးတကဲထီၣ်ဘၣ် အိၣ်ဒၣ်ခးကၠိလိာ်သး ဒီးကျိဖးဒိၣ်ကကန့ၣ်န့ၣ်လီၤ. အဃိသတးဒီးန့ၣ်ဒီး တုၤမ့ၢ်လၢတၢ်ပှၤရခၢၣ်လဲၤဆဲးခွဲးအီၤကန့ၣ်ဝံၤဘျီန့ၣ် ပှၤတဲဝဲဒၣ် ကျဲမုၢ်ကျဲဘိလၢဟူးဂဲၤဖဲန့ၣ် လၢအစံၣ်ထီၣ်စံၣ်လီၤဖဲန့ၣ်သ့ၣ်တဖၣ်န့ၣ် ဘၣ်တၢ်ပံးဃာ်ဝဲဒၣ်ခဲလၢာ်ခဲဆ့ လၢပယီၤသုးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်အံၤ ဆူမဲာ်ညါတဲဝဲဒၣ် ဒၣ်ယါဝဒံ ဝဲဒၣ် တၢ်လီၢ်တတီၤန့ၣ် မ့ၢ်စ့ၢ်ကီးဝဲဒၣ်တၢ်လီၢ်တတီၤ လၢပယီၤ အဝံသးစူၤလၢတရူး လဲၤဘျၢလီၤဝဲဒၣ်ကျိၣ်စ့တ့ထီၣ်ဝဲဒၣ် အကဘီသန့ဖးဒိၣ် ဒ်သိးဒီး ကဆှၢဟးထီၣ်ဝဲဒၣ်တၢ်ဖိတၢ်လံၤဖဲန့ၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး တုၤမ့ၢ်လၢတၢ်ဒုးတၢ်ယၤကဲထီၣ်ဘျီန့ၣ် အ project သ့ၣ်တဖၣ်န့ၣ် ဘၣ်ပတုာ်ဆိဝဲဒၣ် ဒီးပထံၣ်ဘၣ်လၢအါစုအါဘျီ တဲဝဲဒၣ်လၢ တရူးန့ၣ် အဝဲဂုာ်ကျဲးစၢးဃ့ဝဲဒၣ် လၢ ထံလီၢ်ကီၢ်ပူၤတၢ်ဒုးတၢ်ယၤလၢကီၢ်ပယီၤပူၤန့ၣ် မ့ၢ်သ့န့ၣ် မ်အသုတအိၣ်တဂ့ၤ တဲဝဲ အဃ့ထီၣ်ဝဲဒၣ်ဒ်အံၤန့ၣ် တမ့ၢ်တၢ်နီတမံၤဘၣ် တၢ်ကဘၣ်ဒိဝဲ အနီၢ်ကစၢ်ဒၣ်ဝဲအမုၢ်ကျိၤဝဲၤကွာ်အဃိသတးဒီးန့ၣ်ဒီး အဘၣ်ယိၣ်တၢ်တၢ်လီၤ. ဘၣ်ဆၣ်နာ်က့ဒီး ယဆိကမိၣ်သးလၢအသုဝဲသ့ၣ်တဖၣ်န့ၣ် ပံးဃာ်ဝဲဒၣ်တန့ၢ်လၢၤဘၣ် လၢန့ၣ်တကပၤဒီး ပှၤဟူးပှၤဂဲၤ အါအါဂီၢ်ဂီၢ် ဆူၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် ပှၤမၤတၢ်ကစီၣ်န့ၣ်ဒီး အဝဲသံကွၢ် စီၤမ့ထိစ့ၢ်ကီး လၢအဲၣ်ဒိးသ့ၣ်ညါဝဲဒၣ်မ့ၢ်အမ့ၢ်ကဧါ ရခၢၣ်ခးလီၤ မျိာ်သၣ်ဃုဖျၢၣ်လၢသုထံသုးတၢ်လီၢ်န့ၣ် ဘၣ်ဆၣ်နာ်က့ဒီး စီၤမ့ထိ တဖီၣ်ပှၤ phone ဘၣ် တပာ်ဖျါထီၣ်အတၢ်ထံၣ် နီတမံၤစ့ၢ်ကီးဘၣ်န့ၣ်လီၤ. တၢ်ကစီၣ်န့ၣ်ဒီး ကွဲးဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ် လၢရခၢၣ်ကီၢ်တကပၤ အသုဝဲသ့ၣ်တဖၣ် အတၢ်ဟူးတၢ်ဂဲၤ တခါကဒီးလၢတၢ်ကစီၣ်ကွဲးဒီးပာ်ဖျါဝဲဒၣ်န့ၣ်လီၤ. အဝဲအံၤန့ၣ်ဒီး မ့ၢ်ဝဲဒၣ်တၢ်ကစီၣ်ခံခါ ဝံၤဘျီန့ၣ် ကတဲအါထီၣ်ကဒီးတစဲးဖိဘၣ်ဃးဒီး အဝဲဒၣ်အပူၤကွံာ်န့ၣ် ပထံၣ်ဘၣ်လၢတရူးနီၤ ယတဲပၠးဂုာ်တံၤသကိးသ့ၣ်တဖၣ်စ့ၢ်ကီးလၢအဝဲ ဂုာ်ကျဲးစၢးဝဲဒၣ် လၢကဒုးအိၣ်ထီၣ်ဝဲဒၣ်တၢ်အိၣ်ဖှိၣ်လါထီၣ် 7 သီ 8 သီ 9 သီ တၢ်တခါန့ၣ် ဘှ့ၣ်ပြံကလး နီၤ တနၢ်ဟူတၢ်နီတမံၤဘၣ် မ့ၢ်အိၣ်ဖှိၣ်ဝံၤလံဧါ မ့ၢ်တအိၣ်ဖှိၣ်ဘၣ်ဒံးဘၣ် တၢ်ကစီၣ်တဟးထီၣ်ဘၣ် တဟးထီၣ်ဘၣ်န့ၣ် ယဆိကမိၣ်သးလၢကလဲၤသးသ့ လၢကျဲကအိၣ်တဘိခံဘိ မ့တမ့ၢ်ဘၣ်ဃီန့ၣ်ဒီး တၢ်အိၣ်ဖှိၣ်ဒုးကကဲထီၣ်ဘၣ်ဆၣ်နာ်က့ဒီး တၢ်အိၣ်ဖှိၣ်န့ၣ်ဒီး တၢ်လဲၤထီၣ်လဲၤထီတအိၣ်ဘၣ် ကဲထီၣ်ပာ်ထီတအိၣ်နီတမံၤဘၣ် အိၣ်ဒၣ်တၢ်ထံၣ်လိာ်သးဝံၤတၢ်မံၤကကန့ၣ်ဃီ အတဲတဘၣ်ဘၣ် မ့တမ့ၢ်ဘၣ်ဃီန့ၣ် မ့ၢ်တၢ်အိၣ်ဖှိၣ်န့ၣ် တကဲထီၣ်အသးလၢၤဘၣ်ဃီ ပတဲတဘၣ်ဘၣ် တနၢ်ဟူတၢ်ကစီၣ်ပာ်ဖျါဝဲဒၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ နီတမံၤလၢၤဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် ခံခါတခါလၢတဂီၤညါအံၤ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိပှဲၤအံၤလီၤ. တၢ်ဘျုး.